တၢ်ဘျုးဒိၣ်မးန့ၣ်လီၤ. ပထံၣ်ဘၣ်ပမိၢ်ပၢ်ခိၣ်နၢ် လၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ် ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤန့ၣ် ကလီၤဘၣ်လၢ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပမ့ၢ်ကွၢ်က့ၤပတၢ်အိၣ်မူ မ့ၢ်ဒၣ်ကစၢ်ယွၤအတၢ်ပာ်မူပှၤလီၤ. ပမူဘၣ်လၢ မုၢ်ဂီၤဒီးဆၢကတီၢ်ဒီးနၣ်ရံၣ်အံၤဒုန့ၣ်န့ၣ် တမ့ၢ်လၢ ပအိၣ်ဒီးတၢ်အိၣ်ဆူၣ်အိၣ်ချ့ဂ့ၤ ဒီးပပှဲၤဂံၢ်ပှဲၤဘါအဃိဘၣ်. ဘၣ်မနုၤအဃိလၢ ယသူတၢ်ကတိၤခါအံၤလဲၣ်န့ၣ် ဘၣ်တဘျီခီန့ၣ်န့ၣ် ပဆိကမိၣ်သးလၢ ပပှဲၤဂံၢ်ပှဲၤဘါလီၤ. ဘၣ်ဆၣ်သနာ်က့န့ၣ် သတူၢ်ကလာ် ပကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်ဒုန့ၣ်အိၣ်ဝဲဒၣ်. အဃိန့ၣ်တနံၤညါအံၤ တမ့ၢ်လၢပဆၢထၢၣ်ဘၣ်လၢပတၢ်အိၣ်ဆူၣ်အိၣ်ချ့ဂ့ၤအဃိ, ဒီးတမ့ၢ်ပဆၢထၢၣ်ဘၣ်လၢပဂံၢ်ပဘါပှဲၤအဃိဘၣ်. မ့ၢ်ဒၣ်လၢ ကစၢ်ယွၤအတၢ်အဲၣ်အတၢ်သးကညီၤ ဒီးအပာ်မူဒံးပှၤ လၢမုၢ်တနံၤအံၤ ဒ်သိးဒီးပကမူ ဒီးမၤလၤကပီၤဘၣ်ဒံးပကစၢ်အဃိန့ၣ် မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ် ပစံးဘျုးဘၣ်က့ၤကစၢ်ယွၤအလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ဒ်သိးမုၢ်က ပဝဲၢ်ခွါပှၤပၢၤလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ် လံာ်စီဆှံတတီၤ လၢကစၢ်ခရံာ်အဝဲနီၢ်ကစၢ်ဒိလီၤအသးလၢထံ မ့ၢ်ကွၢ်က့ၤ တၢ်လၢထံဒုန့ၣ်န့ၣ် ပဆိကမိၣ် လၢပအိၣ်မူလၢဟီၣ်ခိၣ်အံၤဒုန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ထံဒုန့ၣ်န့ၣ် တအိၣ်ဒုတသ့ဘၣ်. ဘၣ်ဆၣ်သနာ်က့န့ၣ် ပတဲလၢထံအဃိသတးဒီးလၢ မဟါကၢၣ်န့ၣ်န့ၣ် မုၢ်ဝါလီၤတဘျီန့ၣ် တၢ်ကစီၣ်ထီၣ်ပသ့ လၢကဘီထံကၢၢ်ခိၣ်ပှၤလၢအိၣ်သ့ၣ်တဖၣ်, ပမ့ၢ်ကွၢ်က့ၤဝဲဒၣ်လၢထံကျိကၢၢ်ခိၣ်လၢ တီအူမုၢ်လီၤနုာ် လၢက့စဲးဒဲးကပၤန့ၣ်န့ၣ် ဘၣ်တၢ်သူၣ်လီၤသုကျဲ ဘီန့ၣ်န့ၣ် ဝဲန့ၣ်န့ၣ် မငါကၢၣ်တနံၤအံၤန့ၣ်န့ၣ် ထံဒိၣ်ဘူးန့ၣ် စဒီးတၢ်ပလီၢ်ဂ့ၤန့ၣ် တၢ်အုၣ်ဒ်ပှၤသးပှၢ်တဲ စဒီး ယဲဒုန့ၣ်န့ၣ် ယတပာ်ယသးတၢ်နီတမံၤဘၣ်. ယဖိခွါနၢ်ဟူဝဲဒၣ်ပှၤတဲထံအဂ့ၢ် ပှၤတဲ အပၢ် ယဲယဟံၣ်နာ်က့ထံကတုၤလီၤသ့ၣ်နီၤလဲၣ်, အဝဲသးခုဒီး ဘၣ်ဆၣ်နာ်က့န့ၣ်န့ၣ် ဘီမဟါကၢၣ် ပဒီဖိမုၣ်ဒီပှၤလွံၢ်ဂၤ ပဒိးထီၣ်စဲးကဲး ပလဲၤ တၢ်မ့ၢ်ထီၣ်နာ်က့တမ့ၢ်နမၤသ့အီၤဘၣ်. ပအိၣ်ဒၣ်ဟးကွၢ်လၢထံကျိကၢၢ်ခိၣ်, လဲၤကွၢ်လၢစံတၢ်ကၢၢ်ခိၣ်ထံပှဲၤ, ဘၣ်နာ်က့န့ၣ် ကၢၢ်တလးဒံးဘၣ်, တပံကျၢၢ် မ်ပကတဲဒ် တထီၣ်ဘးဒုကၢၢ်ဖီခိၣ်ဒံးဘၣ်. ပကွၢ်က့ၤလၢဝဲပဝီဘၣ်ထွဲဒီးကဘီတခီနာ်က့န့ၣ်န့ၣ် ထီၣ်နာ်က့န့ၣ်န့ၣ် အိၣ်ဒၣ်လၢထံကျိပူၤဒံးလီၤ. ယတဲအိၣ် တၢ်အံၤဒု တဘၣ်တၢ်နီတမံၤဒံးဘၣ်. ဘၣ်ဆၣ်နာ်က့န့ၣ် ဒ်ပာ်လီၤသးအသိး မုၢ်နၤခီဘီန့ၣ် တၢ်ကစီၣ်ထီၣ်, ဘၣ်မနုၤအဃိသတး ပှၤတနီၤနီၤန့ၣ် ဘၣ်ယိၣ်ဘၣ်ဘှီတၢ်သူၣ်လီၤသုကျဲဆိအဃိသတးဒီးန့ၣ် ပှၤတီၣ်ထီၣ်ဝဲဒၣ် တမ့ၢ်လၢ ကကဲထီၣ်ဝဲဒၣ်ဒ်သိးတၢ်ဘၣ်ယိၣ်ဘၣ်ဘှီ အပနီၣ်ဒံးဘၣ်မ့ၢ်နီၤ, အိၣ်ဒၣ်လၢ မူခိၣ်ထံ အါတလၢအဃိသတးဒီးန့ၣ် ပှၤလၢအိၣ်လၢ တၢ်လီၤဘံသ့ၣ်တဖၣ်ဒုန့ၣ်န့ၣ် တဲဝဲဒၣ်လၢထံဝၤနုာ်လီၤမ့ၢ်နီၤ. အဃိဒီး ပအဲၣ်ဒိးတဲဝဲဒၣ်လၢတၢ်မနုၤလဲၣ်န့ၣ်န့ၣ် ထံန့ၣ်န့ၣ် ပအိၣ်မူလၢဟီၣ်ခိၣ်အံၤဒုန့ၣ်န့ၣ် မ့ၢ်တၢ်လၢအရ့ဒိၣ် မ့ၢ်တၢ်လၢအရ့ဒိၣ်အသိးန့ၣ် တဘျီတဘျီဒီး ကဲထီၣ်စ့ၢ်ကီးတၢ်ကီတၢ်ခဲ, ကဲထီၣ်စ့ၢ်ကီးတၢ်ကီတၢ်ခဲ, ဒီးဒ်န့ၣ်အသိး ခဲအံၤပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်က့န့ၣ် ဃုထံၣ်ဝဲဒၣ် လၢဟီၣ်ခိၣ်ဖျၢၣ်အံၤ မ့ၢ်တ ပမ့ၢ်တဲဒ်သိးအဝဲသ့ၣ်အတၢ်ဆိကမိၣ်ထိၣ်ဒိးဝဲဒၣ် ဟီၣ်ခိၣ်ဖျၢၣ်အံၤ မ့ၢ်တဂ့ၤလၢမ့ၢ်ဟးဂီၤလိာ်န့ၣ်န့ၣ် ဒ်သိးပှၤကညီအိၣ်မူဝဲကသ့အဂီၢ်န့ၣ်န့ၣ် အဝဲသ့ၣ်ဃုဝဲဒၣ်လၢယိၤသ့ၣ်တဖၣ်, ယိၤလၢပှၤကညီကအိၣ်မူကန့ၢ်ကသ့အဂီၢ်န့ၣ် အဝဲသ့ၣ်ကွၢ်ပနီၣ်ဝဲဒၣ် ဒ်သိးအင်္ဂါဂြိုဟ်သးမျိုး ဖျါဒ်သိးအဝဲသ့ၣ်တဲဝဲဒၣ် ထံအိၣ်, ထံမ့ၢ်အိၣ်န့ၣ် ပှၤကညီမူသ့, တၢ်မဲတၢ်မါသ့ၣ်တဖၣ်သ့. အဃိန့ၣ်ဒီး ပအဲၣ်ဒိးတဲဝဲဒၣ် တၢ်လၢပှၤဃုတၢ် ပှၤဃုထံၣ်ဝဲဒၣ်တၢ် ပှၤကညီကမူအဂီၢ်ဒၣ်လဲာ်နာ်က့န့ၣ် ဃုထံၣ်ဝဲဒၣ် ထံ လၢ ပှၤအိၣ်မူကသ့အဂီၢ်န့ၣ်လီၤမ့ၢ်နီၤ. အဃိဒီးပမ့ၢ်ကွၢ်က့ၤ ပအိၣ်လၢဟီၣ်ခိၣ်မဲာ်ဖံးခိၣ်အံၤဒုန့ၣ်န့ၣ် ပကွၢ်က့ၤဝဲဒၣ်ထံဒုန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး တနံၤညါအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲဒိလီၤအသးလၢမ့ၢ်ဝဲဒၣ်ထံမူ, အဃိဒီး မုၢ်တဂီၤအံၤဒီးတၢ်ဂ့ၢ်ဖိလၢပကမၤလိဒုန့ၣ်န့ၣ် ထံလၢ ဒုးမူပှၤ, ထံလၢအဒုးမူပှၤ, ပအဲၣ်ဒိးတဲ ဘၣ်မနုၤအဃိသတးထံလၢအဒုးမူပှၤလဲၣ်န့ၣ်န့ၣ် ထံအံၤန့ၣ် တနီၤနီၤကဲလီၤက့ၤ တၢ်လၢမၤဟးဂီၤက့ၤ တၢ်အိၣ်မူလၢ ပကတဲဒ်လဲၣ် တုၤဒၣ်လဲာ်တၢ်အိၣ်မူသ့ၣ်တဖၣ်ဟးဂီၤအိၣ်ဝဲဒၣ်အသိးန့ၣ်ဒီး မ့မ့ၢ်လၢကစၢ်ခရံာ် အဝဲပာ်ဖျါထီၣ်အထံဒုန့ၣ်န့ၣ် မ့ၢ်ထံလၢအဒုးမူပှၤ. အဃိဒီးပမ့ၢ်ကွၢ်က့ၤဝဲဒၣ်ဖဲလၢလံာ် 1မိၤၡ့အဆၢဒိၣ် 21 အဆၢဖိ 9 ဒီးတုၤလၢ 20 အပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဒီဖိမိၢ်ခံဂၤအဂ့ၢ် လၢမ့ၢ်ဝဲဒၣ်နီၢ်ဟၤကၤ ဒီးအဖိခွါစီၤအံၣ်ၡမၤအ့လး လၢဘၣ်တၢ်ဟီထီၣ်ကွံာ်အဝဲသ့ၣ် အတၢ်ဂ့ၢ်ဖိ ပကထံၣ်ဘၣ်က့ၤဝဲဒၣ် လၢ ဘၣ်တနံၤ ဖဲလၢနီၢ်စၤရါထံၣ်ဝဲဒၣ် နီၢ်ဟၤကၤအဖိခွါ လၢမ့ၢ်ဝဲဒၣ်စီၤအံၣ်ၡမၤအ့လး အဝဲနံၤဘၣ်ဖးလဲဝဲဒၣ် အဝဲအဖိခွါစီၤအံၤစဲး ဒီးဖဲန့ၣ်ဒီးနီၢ်စၤရါထံၣ်ဒီးအသးဒိၣ်ထီၣ်ဝဲဒီး အဝဲထံၣ်ဝဲစီၤအံၣ်ၡမၤအ့လးဒ်အမ့ၢ်ဝဲဒၣ်အဖိခွါစီၤအံၤစဲးအဒုၣ်အဒါ ဒီးဖဲန့ၣ်န့ၣ် လၢတၢ်န့ၣ်အဃိန့ၣ်ဒီး ပသ့ၣ်ညါဘၣ်က့ၤဝဲဒၣ်ဒ်လံာ်စီဆှံပာ်ဖျါဝဲဒၣ်အသိး နီၢ်စၤရါအဝဲနီၢ်ကစၢ်ဒၣ်ဝဲန့ၣ်န့ၣ် စံးဘၣ်ဝဲဒၣ်စီၤအၤဘြၤဟၣ် ဒ်သိးဒီး အဝဲက ဟီထီၣ်ကွံာ်ဝဲဒၣ် ကုၢ်ပိာ်မုၣ်ဒီးအဖိ လၢ ပကတဲဒ်သိး သုတကဲထီၣ်တၢ်ကီတၢ်ခဲလၢအဖိခွါအဂီၢ် ပမ့ၢ်ကွၢ်က့ၤနီၢ်စၤရါန့ၣ်န့ၣ် ပာ်လီၤအသးဝဲဒၣ်လၢအဖိ အတၢ်အန့ၣ် လၢစီၤအၤဘြၤဟၣ်ကဟ့ၣ်တၢ်န့ၣ်သါန့ၣ် ကဘၣ်မ့ၢ်ဝဲဒၣ်လၢအဖိအဂီၢ်လီၤ. ပမ့ၢ်ကွၢ်က့ၤလၢ နီၢ်စၤရါ အတၢ်မၢ ဆူၣ်ဝဲန့ၣ်ဒုန့ၣ်န့ၣ် ပမ့ၢ်ကွၢ်က့ၤလၢစီၤအၤဘြၤဟၣ်အဂီၢ်ဒုန့ၣ်န့ၣ် မ့ၢ်တၢ်လၢအကီလီၤ. အဃိဒီး မ့ၢ်ကွၢ်က့ၤလၢစီၤအံၣ်ၡမၤအ့လးနာ်က့န့ၣ်န့ၣ် မ့ၢ်ဝဲဒၣ် စီၤအၤဘြၤဟၣ် အဖိစ့ၢ်ကီးလီၤ. အဃိန့ၣ်ဒီးန့ၣ်န့ၣ် ပမ့ၢ်ကွၢ်က့ၤလၢ စီၤအၤဘြၤဟၣ်အဂီၢ်ဒုန့ၣ် မ့ၢ်တၢ်ကီတၢ်ခဲလီၤ. ဘၣ်ဆၣ်နာ်က့ ကစၢ်ယွၤအကလုၢ်ဒုစံးဘၣ်ဝဲဒၣ်စီၤအၤဘြၤဟၣ် လၢတဘၣ်ယိၣ်တၢ်လၢ ဖိသၣ်ဒီးကုၢ်ပိာ်မုၣ်တဂၤအံၤအဂီၢ်တဂ့ၤ. ဘၣ်မနုၤအဃိသတးလဲၣ်န့ၣ်န့ၣ် ဒ်အဝဲစံးတ့ၢ်ဝဲဒၣ်အသိးန့ၣ်ဒီးန့ၣ်န့ၣ် ကဟ့ၣ်ဝဲဒၣ် အချံအသၣ်အစဲအသွဲၣ် ခီဖျိလၢစီၤအံၤစဲး အဃိဒီး ကစၢ်ယွၤစ့ၢ်ကီးနာ်က့န့ၣ် အၢၣ်လီၤဝဲဒၣ်လၢ ကုၢ်ပိာ်မုၣ်ဒီးဖိအံၤစ့ၢ်ကီးနာ်က့န့ၣ် ကကဲထီၣ်ဝဲဒၣ် စၢၤသွဲၣ်တကလုာ်စ့ၢ်ကီးန့ၣ်လီၤ. အဝဲန့ၣ်ဒီးပထံၣ်ဘၣ်က့ၤဝဲဒၣ်လၢ ကစၢ်ယွၤအကလုၢ်အံၤအသိးန့ၣ်ဒီး စီၤအၤဘြၤဟၣ်အဝဲနီၢ်ကစၢ်လၢခံန့ၣ်န့ၣ် ကိးထီၣ်ဝဲဒၣ် စီၤအံၣ်ၡမၤအ့လး ဒီးမိၢ်နီၢ်ဟၤကၤ အဝဲသ့ၣ်န့ၣ်န့ၣ် ဘၣ်တၢ် ဟီထီၣ်ကွံာ်အီၤ, ဘၣ်တၢ်ဟီထီၣ်ကွံာ်အီၤ, ဒီးဖဲန့ၣ်န့ၣ် နီၢ်ဟၤကၤ ဘၣ်ဟးထီၣ်ကွံာ်ဝဲ, ဒီးအဝဲသ့ၣ် ဘၣ်လဲၤဝ့ၤဝီၤတၢ်လၢ ပှၢ်မုၢ်ကနၢလၢမ့ၢ်ဝဲဒၣ်ဘ့းၡဘါအပူၤ, ဒီးဖဲန့ၣ်န့ၣ် လံာ်စီဆှံပာ်ဖျါဝဲဒၣ်န့ၣ် ထံလၢာ်ကွံာ် လၢအဝဲသ့ၣ်ကအီဝဲအဂီၢ်, လၢလံာ်စီဆှံဒုးပာ်ဖျါဝဲဒၣ်ဒုး လၢအဝဲသ့ၣ်တချုးထီၣ်လီၤဒုန့ၣ်န့ၣ် ပၢ်စီၤအၤဘြၤဟၣ်ဒုးဟ့ၣ်လီၤဝဲဒၣ်ထံ, ဒီးဘၣ်ဆၣ်သနာ်က့န့ၣ်န့ၣ် ဖဲလၢအဝဲသ့ၣ်ဟးထီၣ်ကွံာ်ဆၢကတီၢ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ အိၣ်ဝဲဒၣ်လၢပှၢ်မုၢ်ကနၢလၢဘ့းၡဘါအပူၤဆၢကတီၢ်န့ၣ်န့ၣ် ထံလၢာ်ဝဲဒၣ် ဒီးအဝဲသ့ၣ်န့ၣ်န့ၣ် သူၣ်လီၤဘှံးသးလီၤဘှါဝဲဒၣ် လၢအသးသူဘၣ်ဝဲဒၣ်ထံ, ဒီးအဖိခွါနာ်က့န့ၣ် ပမ့ၢ်ကွၢ်က့ၤမ့ၢ်ဒၣ်ဖိသၣ်လီၤ. ဖဲန့ၣ်န့ၣ် ဖိတဂၤအံၤစ့ၢ်ကီးနာ်က့န့ၣ် သူၣ်ဝံၣ်သးဘဲဝဲဒၣ်ထံဒီးလီၤဘှါဝဲဒၣ်, ဖဲန့ၣ်ဒီးန့ၣ်န့ၣ် မိၢ်နီၢ်ဟၤကၤန့ၣ်န့ၣ် ပာ်ဝဲဒၣ်အဖိခွါ လၢသ့ၣ်တခိၣ်ဖီလာ်, ဒီးအဝဲနီၢ်ကစၢ်ဒၣ်ကွၢ်ဝဲဒၣ်အဖိခွါအံၤန့ၣ်န့ၣ် ပျံၤ ပကတဲလဲၣ် တအဲၣ်ဒိးဆၢထံၣ်ဝဲဒၣ်လၢအဖိတဂၤအံၤ ကသးဝံၤလီၤဒိသံစၢ်မ့ၢ်ဘၣ်, ဒီးအဝဲပာ်ဝဲဒၣ် လံာ်စီဆှံပာ်ဖျါဝဲဒၣ်လၢ ပာ်ဝဲဒၣ်အဖိလၢသ့ၣ်တထူၣ်ဖီလာ်, ဒီးအဝဲအိၣ်စီၤဆူၣ်ယံၤဒီးအဖိခွါ လၢလံာ်စီဆှံ မ့ၢ်ကွၢ်က့ၤလၢဖုမ့ၢ်စံးအဂီၢ်ဒုန့ၣ် ပာ်ဖျါဝဲဒၣ်လၢ အိၣ်စီၤဆူၣ်ယံၤဝဲဒၣ် တခါချံးမ့ၢ်နီၤ, ဘၣ်ဆၣ်က့န့ၣ် မ့မ့ၢ်လၢ အခါန့ၣ် လၢလံာ်စီဆှံလၢခ့ခါကျိာ်ဒုန့ၣ် အဝဲပာ်ဖျါဝဲဒၣ်လၢအပျၢ် 200 ဘျဲၣ်, အပျၢ် 200 ဘျဲၣ် အဝဲအိၣ်စီၤဆူၣ်ယံၤဒီးအဖိခွါလၢ အပျၢ် 200 ဘျဲၣ် ဒီးအမဲာ်ထံလီၤဝဲ, ဒီးစံးဝဲဒၣ်, ယကထံၣ်ယဖိခွါသံန့ၣ် ယတူၢ်တပှဲၤဘၣ်. အဝဲန့ၣ်ဒ် ခ့ခါကျိာ်အဝဲပာ်ဖျါဝဲဒၣ်အသိး အဃိဒီး ဖိသၣ်စ့ၢ်ကီးန့ၣ်န့ၣ် အဝဲအိၣ်ဝဲဒၣ်လၢသ့ၣ်တခိၣ်ဖီလာ် ဒီးဖဲန့ၣ်န့ၣ် ကစၢ်ယွၤအကလုၢ်, ကစၢ်ယွၤအကလုၢ်, ကစၢ်ယွၤနၢ်ဟူဝဲဒၣ်ဖိသၣ်အံၤအကလုၢ်, ဒီးဖဲန့ၣ်န့ၣ် ယွၤအကလုၢ်န့ၣ် ကတိၤတၢ်ဆူမိၢ်နီၢ်ဟၤကၤ, မိၢ်နီၢ်ဟၤကၤအိၣ်ဒီးစံးဝဲဒၣ်, နကိၢ်လၢမနုၤအဂီၢ်လဲၣ်, နကိၢ်လၢမနုၤအဂီၢ်လဲၣ်, ပျံၤတၢ်တဂ့ၤ, ကစၢ်ယွၤကနၣ်လံဖိသၣ်အကလုၢ် လၢအအိၣ်အလီၢ်န့ၣ်လံ. ကစၢ်ယွၤကနၣ်ဖိသၣ်အကလုၢ်လၢအအိၣ်ဝဲလၢအလီၢ်န့ၣ်လံ, ဒီးဂဲၤဆၢထၢၣ် လဲၤစိာ်ထီၣ်အီၤ, ဒီးမၤမုာ်ထီၣ်က့ၤအီၤန့ၣ်တက့ၢ်. ဒီးယကဒုးကဲထီၣ်စၢၤသွဲၣ်တဖၣ်လၢပှၤကလုာ်ဖးဒိၣ်န့ၣ်လီၤ. ပမ့ၢ်ကွၢ်က့ၤဖဲလၢကစၢ်ယွၤ အိးထီၣ်ဝဲဒၣ်မိၢ်နီၢ်ဟၤကၤအမဲာ်ချံ, ဒီးထံၣ်ဘၣ်ဝဲဒၣ်ထံတပူၤ, ထံပူၤတပူၤ, ဒီးအဝဲလဲၤမၤပှဲၤအထံဒီးတၢ်ဖံးလၢထံန့ၣ်, ဒီးအဝဲဟ့ၣ်ဒုးအီၤဝဲန့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ် ကစၢ်ယွၤအိၣ်ဒီးစီၤအံၣ်ၡမၤအ့လး ဖဲလၢအဝဲအနီၢ်ကစၢ်ဒၣ်ဝဲကဒိၣ်ထီၣ်ဝဲအဂီၢ်, ပမ့ၢ်ကွၢ်က့ၤလၢတၢ်အိၣ်မူဒုးတၢ်မုၢ်လၢ်လၢာ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပှၢ်မုၢ်ကနၢပူၤနာ်က့န့ၣ်န့ၣ် ကစၢ်ယွၤဒုးထံၣ်န့ၢ်ဝဲဒၣ်ထံပူၤလၢအဝဲသ့ၣ်အဂီၢ်, ဒီးစီၤအံၣ်ၡမၤအ့လးဖိအဝဲအနီၢ်ကစၢ်ဒိၣ်ထီၣ် ဒ်ပှၤခးတၢ်ဖိတဂၤအသိး, ဒီးပမ့ၢ်ကွၢ်က့ၤန့ၣ်န့ၣ် လၢဘၣ်ထွဲဒီးတၢ်အံၤအဖီခိၣ်န့ၣ်န့ၣ် ပထံၣ်ဘၣ်ဝဲဒၣ် မိၢ်နီၢ်ဟၤကၣ် ဒီးဖိခွါ စီၤအံၣ်ၡမၤအ့လးဖိကမူဝဲအဂီၢ်န့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ်ထံ, ဒ်န့ၣ်အသိး စီၤအံၣ်ၡမၤအ့လးဖိကကဲထီၣ်ဝဲဒၣ် ပှၤကလုာ်ဖးဒိၣ်အဂီၢ်စ့ၢ်ကီးနာ်က့န့ၣ်န့ၣ် မ့ၢ်ဝဲဒၣ်လၢ ထံတခါအံၤလီၤ. အန့ၣ်ပထံၣ်ဘၣ်က့ၤဝဲဒၣ် လၢတၢ်အံၤအဖီခိၣ်န့ၣ်ဒီးန့ၣ် ပသ့ၣ်ညါဘၣ်က့ၤဝဲဒၣ်လၢ မိၢ်နီၢ်ဟၤကၣ်အတၢ်ကိၢ်တၢ်ဂီၤပူၤ လၢဖိတဂၤအံၤအသးသမူအဖီခိၣ်န့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ်ထံ, အဃိဒီးထံလၢအဒုးမူပှၤ, ထံလၢအဒုးမူပှၤအံၤအဖီခိၣ်န့ၣ်န့ၣ် ပအဲၣ်ဒိးပာ်ဖျါဝဲဒၣ်တၢ်ဂ့ၢ်ဖိခံတီၤ, လၢတၢ်ဂ့ၢ်အခီၣ်ထံးတတီၤန့ၣ်န့ၣ် အဝဲန့ၣ်န့ၣ် ယ့ၣ်ၡူးမ့ၢ်ကစၢ်လၢအဟ့ၣ်ပှၤ ထံလၢအဒုးမူပှၤ ယ့ၣ်ၡူးမ့ၢ်ကစၢ်လၢအဟ့ၣ်ပှၤ ထံလၢအဒုးမူပှၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ယိၤဟၣ်အဆၢဒိၣ် 4 အဆၢဖိ 14, ဒ်သိးမုၢ်ကပှဲၤခွါသရၣ် ပာ်ဖျါထီၣ်ဝဲဒၣ်အသိး, မ့မ့ၢ်ဖဲဒၣ်ပှၤလၢအအီထံလၢယဟ့ၣ်အီၤတဂၤဂၤန့ၣ် တၢ်တသူလၢၤဘၣ်အသးနီတခီၣ်ဘၣ်. မ့မ့ၢ်ထံလၢယဟ့ၣ်အီၤန့ၣ် ကကဲထီၣ်ထံထီၣ်ပၢၢ်လၢအပူၤ, ဒီးကထီၣ်ဘးဆူတၢ်မူလီၤထူလီၤယိာ်လီၤ. ဒီးပမ့ၢ်ကွၢ်က့ၤဒီးဖဲလၢလံာ်ယိၤဟၣ်အဆၢဒိၣ် 7 အဆၢဖိ 37 စ့ၢ်ကီး, ဒီးလၢဘူၣ်အကတၢၢ်တနံၤဖးဒိၣ်န့ၣ် ယ့ၣ်ၡူးဆၢထၢၣ် ဒီးကိးပသူထီၣ်ဒီးစံးဝဲဒၣ်, ပှၤမ့ၢ်သူအသးလၢထံတဂၤဂၤန့ၣ် မ်အဟဲဆူယအိၣ် ဒီးအီတၢ်တက့ၢ်. ပထံၣ်ဘၣ်က့ၤဝဲဒၣ်ကစၢ်ခရံာ်အဝဲပာ်ဖျါ ဒ်မ့ၢ်ဝဲဒၣ်တၢ် ထံမူလၢပတၢ်အိၣ်မူ, အဃိဒီးပတၢ်အိၣ်မူအတၢ်လဲၤကျဲလၢဟီၣ်ခိၣ်အံၤန့ၣ်န့ၣ် မၤသးဒ်ပှၤလဲၤတၢ်လၢမဲာ်မုၢ်ခိၣ်အသိး, ဒီးတဘျီဘျီအိၣ်ဒီးတၢ်ကီတၢ်ခဲ ဒီးပလီၤဘှံးလီၤတီၤ, ပစုလီၤဘှါခီၣ်လီၤဘှါ ဒီးပအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး, ဒ်ပှၤလဲၤတၢ်ဖိတဂၤအိၣ်ဒီး ပတဲမးလၢလဲၤတၢ်လၢတၢ်ကိၢ်အဆၢကတီၢ်ဒီး သူၣ်လီၤဘှံးသးလီၤဘှါဒီးသးသူထံဝဲဒၣ်အသိးန့ၣ်ဒီးန့ၣ်န့ၣ် တနံၤညါအံၤ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ်န့ၣ် အိၣ်လၢတၢ်အိၣ်မူတၢ်လဲၤကျဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်န့ၣ် အိၣ်ဒီးတၢ်သူၣ်လီၤဘှံးသးလီၤဘှါသ့ၣ်တဖၣ်အံၤအဖီခိၣ်န့ၣ်န့ၣ် တနံၤညါအံၤ ပကစၢ်ခရံာ်အဝဲနီၢ်ကစၢ်ဒၣ်ဝဲ ဟ့ၣ်လီၤအသး ဒိလီၤအသး ဒ်မ့ၢ်ဝဲဒၣ်ထံမူ လၢကမၤဆူၣ်ထီၣ်က့ၤပသး ဒ်သိးဒီးပကလဲၤတၢ်ဆူညါ ဒီးပကကွၢ်ဆၢၣ်မဲာ်က့ၤ တၢ်အိၣ်မူတၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲ ဒီးကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤပှၤ ဒ်သိးဒီးဟ့ၣ်လီၤတ့ၢ်ဝဲဒၣ် မိၢ်နီၢ်ဟၤကၣ် ဒီးစီၤအံၣ်ၡမၤအ့လးဖိသ့ၣ်တဖၣ်လၢထံအသိး, ဒီးကဲထီၣ်ဘၣ်က့ၤဝဲဒၣ်ဒ်ကစၢ်ယွၤအတၢ်အၢၣ်လီၤအီလီၤ လၢအမ့ၢ်ဝဲဒၣ် ပှၤကလုာ်ဖးဒိၣ်တကလုာ် လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢကစၢ်ယွၤအသိးန့ၣ်ဒီး တနံၤညါအံၤကစၢ်ယွၤစ့ၢ်ကီး အဝဲ လၢခီဖျိလၢကစၢ်ယ့ၣ်ၡူးခရံာ်န့ၣ်န့ၣ် ပန့ၢ်ဘၣ်က့ၤ တၢ်အိၣ်မူ လၢပကမူခါဆူမဲာ်ညါ တမ့ၢ်မးလၢ ပအိၣ်မူလၢဟီၣ်ခိၣ်အံၤဘၣ်, လၢတၢ်အိၣ်မူခဲကိာ်တဃာ်အဂီၢ်ဒၣ်လဲာ်န့ၣ်န့ၣ် ကစၢ်ယွၤအိၣ်ဒီးအကလုၢ်အကထါ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိဒီးလံာ်မးသဲအဆၢဒိၣ် 11 အဆၢဖိ 28 န့ၣ်န့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃဲခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဝဲန့ၣ်ပထံၣ်ဘၣ်ဝဲဒၣ် ကစၢ်ခရံာ်အတၢ်ဟ့ၣ်ပှၤ ထံလၢအဒုးမူပှၤ တမ့ၢ်ထဲလၢပတၢ်အိၣ်မူလၢအံၤတဃာ်ဘၣ်, ခဲကိာ်တဃာ်ဒၣ်လဲာ် အိၣ်ဒီးတၢ်လီၤထူလီၤယိာ် ခီဖျိလၢပစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ် လၢအမ့ၢ်ထံမူ လၢအထံထီၣ်ပၢၢ်အိၣ်ဝဲဒၣ်လၢပပူၤ လၢပကမူတုၤလၢတၢ်အိၣ်မူလီၤထူလီၤယိာ်န့ၣ်န့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အတၢ်အုၣ်အသးစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤဒုန့ၣ်န့ၣ် ယွၤအကလုၢ်ကထါမ့ၢ်ထံလၢအဟ့ၣ်ပှၤတၢ်မူစ့ၢ်ကီးန့ၣ်လီၤ. တနံၤညါအံၤ ဒိလီၤဝဲဒၣ်သူၣ်တၢ်အီၣ်သးတၢ်အီၣ် လၢမ့ၢ်ဝဲဒၣ်ယွၤအကလုၢ်ကထါ တၢ်အီၣ်တၢ်အီ အဝဲန့ၣ်မ့ၢ်တၢ်လၢပိာ်ထွဲထီၣ်အခံအသိးန့ၣ်ဒီး ပမ့ၢ်ကွၢ်က့ၤဖဲလၢလံာ်အ့းဖ့းစူးအဆၢဒိၣ် 5 ဆၢဖိ 26 န့ၣ် ဒ်သိးကမၤကဆှီအီၤလၢတၢ်သ့စီလၢထံ လၢတၢ်အကလုၢ်ကထါအဃိ အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါစ့ၢ်ကီး ဘၣ်တၢ်ပာ်ဖျါဒ်မ့ၢ်ထံလၢအသ့စီ အသ့ကဆှီ မၤကဆှီထီၣ်က့ၤဝဲဒၣ် ပတၢ်အိၣ်မူစ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 4 ဆၢဖိ 4 ဒီး စံးဆၢတၢ် ဒီးစံးဝဲဒၣ်တၢ်ကွဲးအသး, ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢဟဲလၢယွၤအထးခိၣ်လီၤ. တနံၤညါအံၤကစၢ်ယွၤအကလုၢ်ကထါ မ့ၢ်တၢ်လၢအဒုးမူပှၤ, မ့ၢ်တၢ်လၢအဒုးမူပှၤ. အဃိဒီး ဒ်ယွၤအကလုၢ်ကထါ မၤကဆှီက့ၤပသူၣ်ပသး, ဒီးမ့ၢ်ကိၣ်မူလၢပသးသမူအဂီၢ်စ့ၢ်ကီးန့ၣ်လီၤ. အဃိဒီးလၢပတၢ်အိၣ်မူလၢဟီၣ်ခိၣ်လၢပဘၣ်လဲၤခီဖျိ တၢ်အိၣ်မူတၢ်ကွၢ်ဆၢၣ်မဲာ် တၢ်လ့ပစီအိၣ်ဝဲဒၣ်ကလုာ်ကလုာ် ဒ်သိးပကဟးဂီၤကွံာ်, ဒီးဒ်သိးဒီး ပစုကတၢၢ်ခီၣ်ကတၢၢ်, ပစုကလီၤပတီၢ်ခီၣ်လီၤပတီၢ် တၢ်လၢအဂုာ်ဟံးန့ၢ်ပှၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်လ့ပစီတၢ်မၤကွၢ်သ့ၣ်တဖၣ်အံၤအပူၤဒၣ်လဲာ်န့ၣ်န့ၣ် တနံၤညါအံၤ ကစၢ်ယွၤနၢ်ဟူဝဲဒၣ် ပတၢ်သူၣ်လီၤဘှံးသးလီၤဘှါ လၢပတၢ်တုၤတန့ၢ်ခီၣ်တကဲ ဒ်မိၢ်နီၢ်ဟၤကၤ အဝဲနီၢ်ကစၢ်ဒၣ်ဝဲအတၢ်ကိးပသူထီၣ်လၢကစၢ်ယွၤအမဲာ်ညါအံၤဒီး ကစၢ်ယွၤနၢ်ဟူဘၣ်ဝဲဒၣ် ကလုာ်ဖိတဂၤလၢ အသုတသံလၢတၢ်ကလီကလီတဂ့ၤအဂီၢ်န့ၣ်န့ၣ် ကစၢ်ယွၤအိၣ်ဒီးအတၢ်ကတဲာ်ကတီၤအသိးန့ၣ် တနံၤညါအံၤလၢပတၢ်အိၣ်မူ ကစၢ်ယွၤတဒုးသံပှၤကလီကလီဘၣ်. ကစၢ်ယွၤအိၣ်ဒီးအတၢ်ကတဲာ်ကတီၤသ့ၣ်တဖၣ်လၢပတၢ်အိၣ်မူ လၢပတထံၣ်ကွၢ်ဖျါသ့ၣ်တဖၣ်အသိးန့ၣ်ဒီး ကစၢ်ယွၤအကလုၢ်အကထါအံၤစ့ၢ်ကီးနာ်က့န့ၣ်န့ၣ် မ့ၢ်တၢ်လၢအဒုးဂၢၢ်ဒုးကျၢၤက့ၤပသူၣ်ပသး ဒီးဒုးဆူၣ်ထီၣ်က့ၤပတၢ်အိၣ်မူ လၢပကလဲၤတၢ်ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ် ပမ့ၢ်ကွၢ်က့ၤဝဲဒၣ်လၢလံာ်ထါစံးထီၣ်ပတြၢၤ 119 ဆၢဖိ 105 န့ၣ် နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. လံာ်ထါစံးထီၣ်ပတြၢၤ 119 ဆၢဖိ 11 န့ၣ် ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ဒီးထါစံးထီၣ်ပတြၢၤ 119 ဆၢဖိ 9 န့ၣ် ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. တနံၤညါအံၤကစၢ်ယွၤကလုၢ်ကထါပာ်ဖျါထီၣ်ဝဲဒၣ်လၢပတၢ်အိၣ်မူပူၤ, လၢတၢ်လဲၤ, လၢတၢ်အိၣ်မူလၢတၢ်ကမၤကဆှီက့ၤကျဲ, တၢ်အိၣ်မူလၢတၢ်ကပလီၢ်အသးသ့ၣ်တဖၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ လၢဟ့ၣ်ပှၤတၢ်မူ လၢတမ့ၢ်မးလၢတၢ်အိၣ်မူလၢခဲအံၤစ့ၢ်ကီးဘၣ်. တၢ်အိၣ်မူခဲကိာ်တဃာ် မ့ၢ်တၢ်လၢအပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤဝဲဒၣ်လၢ တၢ်ဂ့ၢ်ဖိလၢပထံၣ်ဘၣ်က့ၤဝဲဒၣ်လၢလံာ်မးသဲအဆၢဒိၣ် 7 ဆၢဖိ 26 ဒီးတုၤလၢ 25 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ကစၢ်ယ့ၣ်ၡူးခရံာ်အဝဲဒိလီၤဝဲဒၣ် လၢဘၣ်ဃးဒီး ပှၤလၢအကူၣ်တၢ်သ့ ဒီးပှၤဟးဂီၤဖိအတၢ်အိၣ်မူ, ပမ့ၢ်ကွၢ်က့ၤဖဲလၢလံာ်မးသဲအဆၢဒိၣ် 7 အဆၢဖိ 26, 27 န့ၣ်န့ၣ်, ပှၤလၢအနၢ်ဟူယကလုၢ်ကထါအံၤ ဒီးတတိၢ်န့ၢ်ဘၣ်ဝဲကိးဂၤဒဲးန့ၣ် ယကဒိလီၤအီၤလၢပှၤဟးဂီၤဖိလၢအသူၣ်ဟံၣ်လၢမဲာ်ခိၣ်လီၤ. ဒီးတၢ်ဟဲစူၤဒီးထံလုာ်ဘၢ, ဒီးကလံၤအူ, ဒီးလီၤဘၣ်ဝဲလၢဟံၣ်တဖျၢၣ်, ဒီးလီၤပှီၢ်ဝဲ, ဒီးအလီၤပှီၢ်န့ၣ်ဒိၣ်လီၤ. အဝဲအံၤန့ၣ်န့ၣ် ကစၢ်ယွၤဒုး အကလုၢ်ကထါပာ်ဖျါန့ၢ်ပှၤ လၢပှၤဟးဂီၤဖိအတၢ်အိၣ်မူ လၢနၢ်ဟူအကလုၢ်ကထါဒီးတတိၢ်န့ၢ်ဘၣ်ဝဲသ့ၣ်တဖၣ်န့ၣ် ဘၣ်တၢ်ဒိလီၤဝဲဒၣ်လၢပှၤလၢအသူၣ်ဟံၣ်လၢမဲာ်မုၢ်ခိၣ်, လၢမဲာ်အခီၣ်ထံးလၢအတကျၢၤ, ဒီးဆၢကတီၢ်လၢတၢ်ဟဲစူၤထံလုာ်ဘၢအဆၢကတီၢ်န့ၣ်ဒီး လီၤပှီၢ်ဝဲဒၣ်ဒီးအတၢ်လီၤပှီၢ်န့ၣ် တမ့ၢ်မးလၢအတၢ်လီၤပှီၢ်ယိယိဖိဘၣ်. တၢ်လီၤပှီၢ်အံၤန့ၣ်န့ၣ် ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢ ပကထံၣ်ဘၣ်က့ၤဝဲဒၣ်လၢ 24, 25 ပူၤစ့ၢ်ကီးနာ်က့ ပထံၣ်ဘၣ်က့ၤဝဲဒၣ် မၤသးဒ်န့ၣ်ဒီးပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ယကဒိလီၤလၢပှၤလၢအကူၣ်တၢ်သ့လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤထံလုာ်ဘၢ ဒီးကလံၤအူဘၣ်ဆၣ်ဒီး ဘၣ်ဝဲဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဒၣ် အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. အဃိဒီးတနံၤညါအံၤ ဒ်ကစၢ်ယွၤအကလုၢ်ကထါလၢအပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ်ပတၢ်အိၣ်မူ လၢတၢ်လဲၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် ဒ်ပလဲၤတၢ်လၢ တၢ်အိၣ်မူအတၢ်လဲၤတဘျီဘျီပအိၣ်ဒီးတၢ်သူၣ်လီၤဘှံးသးလီၤဘှါ ဒီးတၢ်ကိၢ်တၢ်ဂီၤ ပသးသမူစုကတၢၢ်ခီၣ်ကတၢၢ်ဘၣ်ဆၣ်သနာ်က့န့ၣ်န့ၣ် ဒ်မိၢ်နီၢ်ဟၤကၤ ဒီးဖိခွါစီၤယံၡမၤအ့လးအတၢ်အိၣ်မူ ကစၢ်ယွၤအိၣ်ဒီးထီဘိတထံၣ်ဃီ ဒီးကစၢ်ယွၤဟ့ၣ်အီၤတၢ်မူ ကစၢ်ယွၤဒုးမူထီၣ်က့ၤအီၤလၢထံအသိးန့ၣ်ဒီး တနံၤညါအံၤကစၢ်ယွၤ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ပတၢ်အိၣ်မူ ခီဖျိလၢပမ့ၢ်ပှၤတၢ်ဒဲးဘးဖိ ဒီးပကလဲၤဝဲဒၣ်လၢတၢ်သံလံန့ၣ်န့ၣ် ကစၢ်ယွၤအဝဲနီၢ်ကစၢ်ဒၣ်ဝဲန့ၣ်န့ၣ် အသးတတူၢ်ဘၣ်အဃိသတးဒီးဟ့ၣ်ပှၤ ဖိခွါကစၢ်ယ့ၣ်ၡူးခရံာ် ဒ်မ့ၢ်ဝဲဒၣ်ထံမူလၢကထီၣ်ပၢၢ်ဝဲဒၣ်လၢတၢ်အိၣ်မူ လီၤထူလီၤယိာ်အဂီၢ်န့ၣ်ဒီး တနံၤညါအံၤ မ့ၢ်ဝဲဒၣ်ပဝဲသ့ၣ်တဖၣ် လၢပဟ့ၣ်ခီဟ့ၣ်နီၤလိာ်ပသးလၢထံ မ့ၢ်တၢ်လၢအရ့ဒိၣ်ဝဲဒၣ်အသိးန့ၣ်ဒီးန့ၣ်န့ၣ် တနံၤညါအံၤ လၢပတၢ်အိၣ်မူ ထံလၢဟ့ၣ်ပှၤတၢ်မူ ထံလၢအဒုးမူပှၤ မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ် လၢအအၢၣ်လီၤအသးအသိးန့ၣ်ဒီးန့ၣ်န့ၣ် ထံလၢဟ့ၣ်ပှၤတၢ်မူ ဒုးမူပှၤစ့ၢ်ကီးမ့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢပကလဲၤတၢ်လၢဟီၣ်ခိၣ်မဲာ်ဖံးခိၣ်အံၤ အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပူၤ ဒ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢအပာ်ဖျါဝဲဒၣ်အသိးန့ၣ်ဒီး မ်ပကမ့ၢ်ပှၤသ့ၣ်တဖၣ်လၢ အဒိးန့ၢ်ဘၣ်က့ၤဝဲဒၣ်ကစၢ်ယွၤ လၢအမ့ၢ်ပကစၢ်သးဘိယ့ၣ်ၡူးခရံာ် လၢအမ့ၢ်ထံမူအံၤ ဒီးကမူဝဲဒၣ်လၢပတၢ်အိၣ်မူပူၤ ဒီးတၢ်အိၣ်မူခဲကိာ်တဃာ်အဂီၢ်ဒၣ်လဲာ် ကထီၣ်ပၢၢ်ဝဲဒၣ် ဒီးထံမူလၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါ လၢတၢ်ကီတၢ်ခဲကပၢၤသူၣ်ပၢၤသးပှၤ ဒီးကကဲထီၣ်ဘၣ်ဒံးပတၢ်အိၣ်မူ ခီၣ်တဃာ် အဂ့ၤကတၢၢ် လၢပကမ့ၢ်ပှၤသ့ၣ်တဖၣ်လၢအိၣ်သူၣ်လီၤသးလၢယွၤအဖီခိၣ် လီၤတံၢ်လီၤဆဲးအဂီၢ်န့ၣ် မ့ၢ်မုၢ်တဂီၤညါအံၤတၢ်ဟ့ၣ်ဂံၢ်ဘါတဆံးတက့ၢ်လီၤ. မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.